တနံၤညါအံၤ ဆဲးလါဘဲလါထီၣ် 1 သီ, 2017, လၢညါခီၣ်ထံးစီၤမံၤထွ့, လၢရှ့လါဘဲသီ 20 ဘျဲၣ်န့ၣ် ပှၤလဲၤဃ့တၢ်ကူၣ်ညီလၢအိၣ်န့ၣ်, စီၤမံၤထွ့တဲဝဲဒၣ်န့ၣ်ဧါ, စီၤမံၤထွ့တဲဝဲဒၣ်လၢပှၤလဲၤဃ့တၢ်ကူၣ်ညီ ပှၤတဲအီၤ, ပာ်သဲးလၢကၠီၣ်မံၤသွ့လၢၢ်သွဲၣ်လးအံၤန့ၣ် မ့ၢ်စီၤမံၤထွ့ သုးခိၣ်ကြီတ့ၢ်ကဝၤကသ့ယဲၢ်ဧါ. စီၤမံၤထွ့တဲဝဲဒၣ်လ့ၤတက့ၤကြီတ့ၢ်တသ့ဘၣ်, မၤစၢၤတသ့ဘၣ်. လၢကမျၢၢ်ဖိတဂၤကစးထီၣ်ဝဲအီၤန့ၣ်, ဘၣ်လဲၣ်သုးခိၣ်ကြီတ့ၢ်တသ့ဘၣ်န့ၣ်, စီၤမံၤထွ့တဲဝဲဒၣ်န့ၣ် နသုတၢ်လီၢ်န့ၣ် ပှၤခံဒ်သုလၢပဲဆၣ်တမ့ၢ်ယၤ, လၢတအ့ကးလီၤတဲာ်ဘၣ်ပှဲၤန့ၣ်ပှဲၤန့ၣ်, လၢကမျၢၢ်ဖိတဂၤတဲအီၤန့ၣ် လ့ၤတက့ၤပတတူၢ်လိာ်ဝဲ, ပသးတလီပဲဆၣ်ဘၣ်, ပတလိၣ်ဘၣ်ပဲဆၣ်ဘၣ်, ပလိၣ်ဘၣ်သးလၢမိၢ်ပၢ်ဖုဖံတၢ်လီၢ်တၢ်ကျဲအိၣ်ဘၣ်လၢပနီၢ်ဆံးခါလီၤ. လီၤစီၤမံၤထွ့တဲဝဲဒၣ်န့ၣ် ကမျၢၢ်တဲထီၣ်အဝဲန့ၣ်စီၤမံၤထွ့, သုးခိၣ်ဧၢ, မ့ၢ်ဝဲဒၣ်လၢကၠီၣ်မံၤသွ့န့ၣ်တမ့ၢ်တၢ်ဂ့ၤဘၣ်. အဝဲတဲထီၣ်ဝဲကမျၢၢ်န့ၣ် ကၠီၣ်မံၤသွ့မ့ၢ်တဂ့ၤဝဲလၢဘီကီးဝံၣ်တၢ်လီၢ်န့ၣ် ကၠီၣ်မံၤသွ့အိၣ်မးဖျၢၣ် 10 ဖျၢၣ် 100 ညါ, ဘၣ်လဲၣ်ပှၤသံတလၢာ်ဧါန့ၣ် န့ၣ်စီၤမံၤထွ့တဲနီၤ. ဒ်သိးကမျၢၢ်လၢကီၢ်ပူၤကီၢ်ချၢကသ့ၣ်ညါဘၣ်ကိးဂၤဒဲး, သုးက့တၢဟီၣ်ကဝီၤပူၤ, မ့ၢ်ဝဲဒၣ်စီၤမံၤထွ့အပၢတၢ်လီၢ် သုးခိၣ်စီၤမံၤထွ့ အမံၤဝဲဒၣ်လၢဖုထီးန့ၣ် တဂၤဃီလီၤမး. န့ၣ်မးတကးဘၣ် အတဲထီၣ်ဒီးဝဲဒၣ်န့ၣ် ကမျၢၢ်တဲအီၤန့ၣ် လ့ၤတက့ၤပတတူၢ်လိာ်ဘၣ်, လ့ၤတက့ၤပသးတလီလၢသွဲၣ်လးလၢကၠီၣ်မံၤသွ့ဘၣ်. တဲဒီးဝဲဒၣ်န့ၣ်မးတကးဘၣ် က့ၤတဲဝဲဒၣ်လၢ ပှၤဟံးမူဒါတမ့ၢ်ညါ, တလါန့ၣ်မ့ၢ်သံ 400 ယဲၢ်န့ၣ် ပှၤဟံးမူဒါယၤ, ကီၢ်တဘ့ၣ်ပကညီတဂၤကသံတလါ 400 ယဲၢ်လီၤ, တနံၣ်တအိၣ်ဘၣ်ဒီး ဟီၣ်ကဝီၤတပူၤတသံတလၢာ်ဒံးယၤ. အဝဲတဲဝဲဒၣ်န့ၣ် နသုထံကီၢ် ဒ်သိးကဂ့ၤထီၣ်, ဒ်သိးမ့ၣ်အူဖၣ်ဆါကအိၣ်, နသုတဘၣ်လိၣ်ဒွဲၣ်မ့ၣ်အူပနဲဖၣ်ဆါလၢၤဘၣ်, သုကန့ၢ်လၢမ့ၣ်အူဂ့ၢ်လီၤ. ကမျၢၢ်တဲအီၤန့ၣ် နမ့ၢ်ဘၣ်သးလၢဟဲမၤပယီၤ နါခ့ထွ့မ့ၣ်, မ့ၢ်ဘၣ်သးလၢမ့ၢ်တဲမၤစၢၤမ့ၣ်အူတီတီန့ၣ်, ကါကျိၤအိၣ်ဆီလီၤမ့ၣ်အူတၢၣ် ယွဲလၢပှၤယၤကၠိန့ၣ် ပှၤဟံးဘၣ်သးဟံးန့ၢ်ညါန့ၣ်ဟံး, ဟံးတန့ၢ်ဘၣ်မ့ၢ်န့ၣ် ပှၤတဟံးဘၣ်မး. န့ၣ်စီၤမံၤထွ့တတဲသနီတမံၤလၢၤဘၣ်. စီၤမံၤထွ့က့ၤတဲဒၣ်ဝဲဒၣ်န့ၣ် တခါအံၤ သုးလၢအဂုၤအဂၤ ဘိၣ်ဆံၣ်သူးအီၤဒီးပလဲၤဃ့တၢ်ကူၣ်ညီဝံၤလံ. တၢ်လၢမီၤဆံၣ်သူးတဲဝဲဒၣ်န့ၣ် တမ့ၢ်လၢသးတၢ်လီၢ်သးတၢ်ကျဲဘၣ်, တမ့ၢ်သးပၢဘၣ်, သးမၤစၢၤတသ့ဘၣ်. န့ၣ်မးတကးဘၣ်, တဲဝဲဒၣ်န့ၣ်သုးလၢအဂုၤအဂၤ ခိၣ်ဒိၣ်တအိၣ်လၢၤယၤ, ဃုလ့ၣ်လၤကွၢ်သု. န့ၣ်ပဃုလ့ၣ်လၤလၢမ့ၢ်ဝဲဒၣ်လၢ စီၤမံၤထွ့, စီၤမံၤထွ့တဲဝဲဒၣ်န့ၣ် ဘိၣ်ဆံၣ်သူးမၤတသ့ဘၣ်သ့ဧါတဲ, ဘိၣ်ဆံၣ်သူးမၤကသ့ယၤတဲဝဲဒၣ် တကးဘၣ်န့ၣ်, စီၤမံၤထွ့တဲထီၣ်ဒီးဝဲဒၣ်လၢ ပတခးပယီၤဘၣ်, ပမ့ၢ်ခးပယီၤန့ၣ် NCA တဘ့ၣ်ကဟးဂီၤ. ခါခါအံၤန့ၣ် ပဖှဲးသးအိၣ်အဂၤတအါဘၣ်, အိၣ်ဝဲ 100 ဘျဲၣ်လီၤ. ပမ့ၢ်ခးပယီၤန့ၣ် န့ၢ်မးတကးဘၣ်, ကီၢ်သူလ့ၤကခးဆီၣ်တံၢ်ဝဲတဖှဲး, ပယီၤကခးဆီၣ်တံၢ်အီၤတဖှဲး. တၢ်လၢကမျၢၢ်လဲၤဃ့တၢ်ကူၣ်ညီန့ၣ် တမ့ၢ်ကမျၢၢ်လဲၤတဲခးပယီၤတမ့ၢ်ဒံးဘၣ်. ကမျၢၢ်အဲၣ်ဒိးလၢကၠီၣ်မံၤသုဒီးလၢၢ်သွဲၣ်လး ဟဲကြီတ့ၢ်ယၢၤဝဲမး, ဟဲထီၣ်ဒါယၢၤဝဲမး, ဟဲတဲအၢကမျၢၢ်ဧၢ သုတဘၣ်လိၣ်သးဆံးတဂ့ၤ, သုတဘၣ်လိၣ်သးဆံးတဂ့ၤ ထီၣ်မ့ၢ်ဒူ, ပကထီၣ်ဒါယုာ်သု, ပအိၣ်လၢသုလီၢ်ခံ ပကဆီၣ်ထွဲသု သးဆံးတဂ့ၤ. ဖဲကီၢ်သူလ့ၤမ့ၢ်တဲတၢ်တဲဖိပှဲၤပှဲၤန့ၣ် ကမျၢၢ်န့ၣ်သးဆူၣ်လီၤထဲထဲလဲၣ်န့ၣ် သုသ့ၣ်ကဘၣ်သ့ၣ်ညါ, လ့ၤတက့ၤစးလၢ 5 လါဘဲ 6 လါဘဲ 9 လါဘဲ 10 လါဘဲ 9 လါဘဲ 10 လါဘဲန့ၣ်န့ၣ် ကီၢ်သူလ့ၤတဟဲအီလီၤတၢ်တဲနီတဖျၢၣ်ဖျၢၣ်ဘၣ်. ပှၤမ့ၢ်တဲလၢကီၢ်သူလ့ၤသုးက့တၢဟီၣ်ကဝီၤနီၤ တမ့ၢ်ပတဲဆါကိးဂၤဒဲးဘၣ်. ဖဲသုးက့တၢဟီၣ်ကဝီၤန့ၣ် တဲဝဲဒၣ်လၢ နသု ကၠီၣ်မံၤသွဲလၢၢ်သွဲၣ်လးန့ၣ် အတဲဝဲလၢအဂ့ၤလီၤ. အသုသ့ၣ်တဲလၢလ့ၤတက့ၤတတူၢ်လိာ်ဘၣ်. မ့ၢ်ပာ်သဲးလၢလ့ၤတက့ၤတတူၢ်လိာ်ဝဲ ဟဲလီၤဒိးဖျါသးမး. တဂၤမးတဟဲဒိးဖျါသးဘၣ် လၢၢ်လၢအခိၣ် လၢၢ်လၢအပျဲၢ်. အခိၣ်န့ၣ်ဒိၣ်လီၤကတၢၢ်မး အခိၣ်န့ၣ်အလိၣ်အဃိန့ၣ်မး အပျဲၢ်န့ၣ်ဃိးတဘူၣ်ဘၣ်. သ့ၣ်ညါလံ. န့ၣ်မးတကးဘၣ် တဲဝဲဒၣ်န့ၣ် ခဲခါအံၤန့ၣ် ပကဘၣ်ကနၣ်ဝဲဒိၣ်ဝဲထီတၢ်တဲ. ပမ့ၢ်တကနၣ်ဝဲန့ၣ် ပကကဲဒီးဘိးဘံၣ်. တၢ်လၢဘိးဘံၣ်န့ၣ် အတၢ်တကနၣ်ဝဲနီၢ်ဒိၣ်နီၢ်ထီတၢ်တဲဘၣ်. ဘိးဘံၣ်န့ၣ် အတၢ်ကနၣ်လၢ ခါဆူၣ်ဖိတၢ်တဲ, ကီၢ်လၢလဲၤလီၤမုၢ်လီၤဖးဘၣ်အိၣ်ဝဲယဲယဲအံၤ, န့ၣ်စီၤမံၤထွ့တဲနီၤ, န့ၣ်စ့ၣ်လါဘဲလါထီၣ်အသီ 20 ဘျဲၣ်, န့ၣ်မးတကးဘၣ်နီၤ, တုၤကဒါဒီးဝဲဒၣ်လၢ ဖဲစဲးလါဘဲလါထီၣ်အသီ 10 ဘျဲၣ်, ကမျၢၢ်လဲၤဃ့ဒီးတၢ်ကူၣ်ညီ, ဖုဧၢ, ပာ်သဲးလၢကၠီၣ်မံၤသွဲလၢၢ်သွဲၣ်လးအံၤန့ၣ် မ့ၢ်ကမၤယဲယဲလဲၣ် ကြီတ့ၢ်ကသ့ဧါ. ပှၤဒိၣ်ဝးထီတဆးလီၤသးအခွံးဘၣ်, လၢလီၢ်ခဲသးလၢတဟ့ၣ်လီၤသးတၢ်ကလုၢ်ဘၣ်. န့ၣ်မးတကးဘၣ်, ဘိးပျ့ၣ်မ့ၢ်ဆးသးအခွံးလၢကြီတ့ၢ်ဒီးသးကကြီတ့ၢ်, ဘိးပျ့ၣ်မ့ၢ်တဆးလီၤသးအခွံးလၢကြီတ့ၢ်တဂ့ၤန့ၣ် သးတကြီတ့ၢ်ဘၣ်. စီၤမံၤထွ့ဧၢ, နသုမ့ၢ်ကနၣ်ဘိးပျ့ၣ်တၢ်တဲတီတီန့ၣ် ဘၣ်မနုၤဒ်လဲၣ် ကိးလါဘဲထီၣ် 22 သီန့ၣ်, ပှၤတဲသုလံတမ့ၢ်ဧါ, သုးန့ၣ်တခွဲန့ၢ်ဆူၣ်ဘၣ်, သုးန့ၣ်တမၤန့ၢ်ဆူၣ်ဘၣ်, သးမ့ၢ်အိၣ်လဲၤဘၣ်လဲၤ, သးမ့ၢ်တအိၣ်လဲၤဘၣ်န့ၣ် လ့ၤတက့ၤတမၤန့ၢ်ဆူၣ်ဘၣ်. ဘူးပျဲၢ်တၢ်တဲတဖျၢၣ်န့ၣ် အရေးကြီးလီၤကတၢၢ် သုတကနၣ်ဘၣ်မနုၤလဲၣ်. ခီလၢသုခွဲးပဲဆၣ်, နသုခွဲးပဲဆၣ်ဝံၤန့ၣ် ပှၤမ့ၢ်တဲသုလၢသုခွဲးပဲဆၣ်န့ၣ် သုကနၣ်တမုာ်ဘၣ်. န့ၢ်မးတကးဘၣ်နီၤ. နသုခွဲးပဲဆၣ်န့ၣ် ကယဲၢ်လၢတၢ်ဟီၣ်ကဝီၤတပူၤန့ၣ် ပှၤဟ့ၣ်န့ၢ်သုလၢအလံၤ, သဝီဒုးအဖျၢၣ်အါမးလီၤ. ပှၤဟ့ၣ်န့ၢ်သုဝံၤဘျီန့ၣ် ပှၤလဲၤဃ့တၢ်ကူၣ်ညံၤလၢသုအိၣ်, ပာ်သးလၢလၢၢ်သွဲၣ်လးကၠီမံၤသွံၣ်, နသုတဲလီၤကဒါကဲကဲလဲၣ်, ပခွဲးသုးအီၤဝဲတဟဲဘၣ်, ပခွဲးသုးအီၤဝဲတဟဲဘၣ်, ပဲဆၣ်အီၤဝဲတဟ့ၣ်ဒုးဘၣ်. အဃိန့ၣ် ကမျၢၢ်ရၤစးလီၤဝဲသုန့ၣ်, အဘၣ်မနုၤဒ်လဲၣ် သုခွဲးသုးသုတမ့ၢ်သုခးပယီၤဘၣ်. လၢစီၤမံၤထွ့က့ၤတဲဆၢလိာ်သးဝဲကမျၢၢ်န့ၣ်, လ့ၤတက့ၤခဲခါ ပှၤတခးပယီၤနီတဂၤလၢၤဘၣ်. မ့ၢ်တစဲးနၤဝဲန့ၣ် စးတုၤလၢလီၢ်ခၢၣ်သးန့ၣ် ပှၤတခးပယီၤနီတဂၤလၢၤဘၣ်. န့ၣ်စီၤမံၤထွ့တၢ်တဲန့ၣ်လီၤလၢပယီၤကျါလၢာ်လံ. ဘၣ်သးသ့ၣ်ညါသးစီၤမံၤထွ့န့ၣ် လၢညါခီၣ်ထံးန့ၣ် သးဆါပယီၤတပှၢ်, အဖိသၣ်မုၣ်မ့ၢ်ဝဲသရၣ်မုၣ်လၢဖိသၣ်ခွါခါန့ၣ်နီၤ. ပယီၤဖီၣ်ပလ့စ့းဖိသၣ်မုၣ်န့ၣ်တကးဘၣ်, ပယီၤဖီၣ်ပလ့စ့းဖိသၣ်မုၣ်ဝံၤန့ၣ် ပယီၤမၤဒၢၣ်ပယီၤန့ဆဲဝံၤ ပယီၤကူၣ်လီၤလၢတၢ်ပူၤန့ၣ်လၢ အတကိးမုၣ်န့ၣ်တပူၤဃီလီၤ. န့ၣ်စီၤမံၤထွ့သးဆါပယီၤတပှၢ်တၢၢ်န့ၣ် စီၤမံၤထွ့ခးညါ ပယီၤတသးန့ၣ် အိၣ်ထီၣ်လၢအဂၤလၢအစးလီၤ. န့ၣ်စီၤမံၤထွ့တနီၣ်လီၤစိၤဃၣ်လၢၤဘၣ်. ခဲခါအံၤန့ၣ် စီၤမံၤထွ့လီၤလၢပယီၤကျါလၢာ်လံ. န့ၣ်ပာ်သးဖဲစီၤမံၤထွ့လၢၢ်သွဲၣ်လးတခါအံၤ လ့ၤတက့ၤလၢကထီၣ်ဒါန့ၣ် တတဲနီတဘျီဘျီဘၣ်. အခါမ့ၢ်တုၤလၢဃ့နံၣ်တရံးတနံၣ်တဘျီ အသုသ့ၣ်လီၤဟံး, လၢ 4 နၣ်ရံၣ် 5 နၣ်ရံၣ်, လၢဖးဖီမုၢ်တကွၢ်မုၢ်, ပှၤမုၢ်ဘှၢ်ပဲဆၣ်တအိၣ် ပိာ်မုၣ်အဘၣ်ဃုဒ်သိးန့ၣ်, အသုသ့ၣ်ကတိၢ်နီၣ်သးဝဲလၢကတိၢ်နီၣ်ပယီၤလၢကျဲ, ခီလၢသုသ့ၣ်ကရီက့ၤကရီဟဲ အနံၣ် 70 80 အံၤန့ၣ်, ပှၤတဃ့တၢ်ကူၣ်ညံၤလၢသုသ့ၣ်အိၣ်နီတဘျီဘျီဘၣ်. ဖဲတၢ်ကီတၢ်ခဲအိၣ်ခဲခါအံၤန့ၣ်, အရေးကြီးလီၤကတၢၢ်လၢသုးက့တၢဟီၣ်ကဝီၤပူၤ, အတူၢ်လိာ်ဝဲမး နါခ့ထွ့မ့ၢ်ဟဲထီၣ်တဲဝဲထီၣ်ဘး, သုးက့တၢဟီၣ်ကဝီၤပူၤမ့ၢ်တတူၢ်လိာ်ဝဲန့ၣ် လ့ၤတက့ၤဝဲဟဲထီၣ်တဲတထီၣ်ဘးဘၣ်. သုးက့တၢဟီၣ်ကဝီၤပူၤန့ၣ် တတဲဆါကိးဂၤဒဲးဘၣ်, ခဲတဲဝဲစီၤမံၤထွ့, အရေးကြီးလီၤတၢ်စီၤမံၤထွ့ဒၣ်န့ၣ် ပၢတၢ်လီၢ်ဖဲန့ၣ်, စီၤမံၤထွ့ဝဲလဲၤစး စီၤမံၤထွ့တဲဝဲဒၣ်, အလိၣ်လၢသုး ဘူးပျ့ၣ် တဆးလီၤဝဲအခွံးဒံးဘၣ်. Okay, တဲလၢလိၣ်ဘူးပျ့ၣ်န့ၣ်မ့ၢ်လံ. စီၤမံၤထွ့ဧၢ, ခဲဘၣ်သးသ့ၣ်ညါနၤန့ၣ်, ဖဲကီၤလၤဝါလါ 25 သီန့ၣ်, နသးမ့ၢ်အိၣ်လၢနဟဲတိၢ်နီၣ်ကမျၢၢ်န့ၣ် နတဟဲကဒဲဒဲနဖှဲးစံကီၢ်သူလ့ၤဘၣ်မနုၤဒ်လဲၣ်. နဘၣ်ဟဲကွဲလၢပယီၤဝူကၠံ, လါစဲးတဝီသးပှၢ်, နဘၣ်ဟဲကွဲလၢပယီၤဝူကၠံ အိၣ်ဆူၣ်ယ့မူ, န့ၢ်ဘၣ်တကးဘၣ် အိၣ်နဲၣ်မူလၢဖးအါ ဒီးအခံဒီးအပှၢ်, မ့ၢ်ပီလိာ်သးဒီးကီၢ်သူလ့ၤလၢပယီၤဝူကၠံန့ၣ်, ပကအိၣ်ဝဲလၢယၤအဂၤ 50 ဘျဲၣ်ဒီး 60 န့ၣ်မးလီၤ. ဟဲဝဲနုာ်အီၤလၢတဝီပူၤန့ၣ် သွံၣ်တဝီပူၤန့ၣ် ကးခိၣ် 10, အသုသ့ၣ်ဟဲလီၤတၢ်စံဝ့ဝံၤန့ၣ် ပှၤကဒိးန့ၢ်သုသ့ၣ်တၢ်ဂီၤ, ပှၤဖှီၣ်ထီၣ်ဖိပှၤဒိတၢ်ဂီၤန့ၣ် သီခါဒိတၢ်ဂီၤဒီးဆီၣ်တံၢ်သီခါ video, သီခါဒိ video ဒီးဆီၣ်တံၢ်, သီခါဒိတၢ်ဂီၤဒီးဆီၣ်တံၢ်, ကမျၢၢ်ဒိတၢ်ဂီၤဒီးဆီၣ်တံၢ်, အသ့ဝဲဖိန့ၣ်ထီၣ်ဘးလၢ 5 နၣ်ရံၣ်ဘျဲၣ်ညါ. စီၤမံၤထွ့ နသုတဲလၢသုမၤထံကီၢ်ကလုာ်အဂီၢ်, နသုမၤလၢကမျၢၢ်အဂီၢ်, နသုမ့ၢ်မၤလၢထံကီၢ်ကလုာ်အဂီၢ်တီတီန့ၣ်, ပှၤသ့ဖိဘၣ်လၢသုတတဲဘၣ်န့ၣ်, နသုတဲတဘူၣ်ဘၣ်, တၢ်နသုဖီၣ်သးစုလၢပယီၤမး, နသုအိၣ်လၢပယီၤထၢဝံၤလံ ကက နသုလၢစီၤမံၤထွ့န့ၣ်ဟဲလၢသိးန့ၣ်ထူ, အပၢ်ဒဲးသိးအမါတ့ၢ် KNU တဂၤလၢရူန့ၣ်, တဲဝဲဒၣ်န့ၣ် ကၠီမံၤသွ့န့ၣ်အဂ့ၤလီၤ. တလိၣ်ဘၣ် ပှၤမ့ၢ်ဟဲမၤမ့ၢ်ဝံၤလီၤန့ၣ်, လၢခံလၢလာ်န့ၣ်, နသုတၢ်ကီတၢ်ခဲမ့ၢ်တုၤအိၣ်သု, မ့ၢ်ပာ်သးလၢကၠီမံၤသွ့တၢ်ဆူးတၢ်ဆါမ့ၢ်တုၤသုမ့ၢ်အါန့ၣ်, သးကဟဲခးလီၤပီၢ်. ဘၣ်သးတဲဆၢ KNU အမါတ့ၢ် ရှဲစးယရူ, တၢ်လၢသုကဟဲခးလီၤပီၢ်တၢ်န့ၣ် တမ့ၢ်ธรรมดาဘၣ်, တမ့ၢ်တၢ်ညီညီဘၣ်. တၢ်လၢပယီၤနါခ့ထွ့မ့ၢ် တဲဝဲဒၣ်လၢသးဟဲမၤမ့ၢ်န့ၢ်ဘျီန့ၣ်, တၢ်လၢပယီၤန့ၣ် အကဂ့ၢ်လီၤခံလီၤ, အကဆၢထၢၣ်တအိၣ်လၢၤဘၣ်. အတဲဝဲဖဲအအ့ကး 1000 ဘျဲၣ်န့ၣ် တၢ်အ့ကး 1000 ဘျဲၣ်တကးဘၣ်. အမၤမ့ၢ်န့ၢ်အီၤန့ၣ် ကမၤကခွဲးပျီလၢ သဝီတပူၤန့ၣ်ကိးဂၤဒဲးလီၤ. သဝီပာ်သးလၢ ဖူတီၢ်တဝီ, ထံနံၤခိၣ်တဝီ, သူအံၣ်တဝီ, ခိၣ်လီၤကျိတဘိထံတမၢၢ်တဘိဒီးကဘၣ်ဟးဂီၤ, ပှၤလၢအူဒီနီသးအိၣ်ကိးဂၤခၢး အထံကျိတဘိကဟဲပဒီလွံၢ်ကျီၢ်ထံပနၢ်ထံတဘီတဘိလၢတသ့လၢၤဘၣ်, အိၣ်လၢကဟးဂီၤခဲလၢာ်လီၤ. စီၤမံၤထွ့သ့ၣ်ခဲခါမၤတၢ်မၤဖဲအအ့ဒီးယ့ၢ်ဂီၢ်တဖျၢၣ်လီၤ, တမ့ၢ်ဆိကမိၣ်လၢကမျၢၢ်ဂီၢ်လၢၤဘၣ်. အစိာ်ဃၣ်လၢညါခီၣ်ထံးဝဲမၤသံအဖိသၣ်မုၣ်န့ၣ် သးပ့ၤနီၣ်ဝဲလံ, အတနီၣ်ဘၣ်ဝဲလၢၤဘၣ်. န့ၣ်စီၤမံၤထွ့, န့ၢ်မးတကးဘၣ်ပှၤလဲၤဃ့တၢ်ကူၣ်ညံၤလၢဘူးပျ့ၣ်အိၣ်, လ့ၤတက့ၤ ဘူးပျ့ၣ်တဖီၣ်ဖိဝဲ တတူၢ်လိာ်ဖီၣ်ဖိဘၣ်. ဘူးပျ့ၣ်ပျဲၢ် ဘူးပျ့ၣ်ပှၤတဲဝဲဒၣ်န့ၣ်, နသုအိၣ်တၢ်လီၢ်န့ၣ် မ့ၢ်ဝဲဒၣ်လၢစီၤမံၤထွ့ပၢဝဲဒၣ်လီၤ. အဃိန့ၣ်, တုၤလၢမ့ၢ် ပမ့ၢ်တဲဆါလၢကီၢ်သူလ့ၤန့ၣ် ကဆါကိးဂၤဒဲး, သပှၢ်တၢၢ်ပတတဲဆါကီၢ်သူလ့ၤဘၣ်. စီၤမံၤထွ့မ့ၢ်တဲလီၤတၢ်တဲန့ၣ် တဲသးခွဲးသုးတန့ၢ်ဘၣ်, ပှၤတဟဲဘၣ်, ပှၤအိၣ်ဃူလၢ DKBA. စီၤမံၤထွ့ဧၢ, နသုမၤမ့မ့ၢ်တၢ်မ့ၢ်တၢ်တီန့ၣ် ပှၤအိၣ်ဃူသုကိးဂၤဒဲးလီၤ. နသုမၤတၢ်မၤတခါတမ့ၢ်တၢ်မ့ၢ်တၢ်တီဘၣ်. နသုတဲလၢပဲဆၣ်ဟီၣ်ကဝီၤပူၤန့ၣ် သုကဟ့ၣ်ဒုလ့ၤတက့ၢ် သုတကဟ့ၣ်ဒုနီတဂၤဘၣ်, န့ၣ်ဝဲတတဲသုတနီတမံၤမံၤဘၣ်. အဘၣ်မနုၤလဲၣ်ပာ်တဲာ်လၢကၠီၣ်မံသုလၢသၢလးခါသုတကြီတ့ၢ်ဘၣ်န့ၣ် နသုအိၣ်ဆိးအိၣ်ခါပှၤသ့ၣ်ညါလံ. နသုမ့ၢ်အဲၣ်ကမျၢၢ်, နသုမ့ၢ်မၤစၢၤကမျၢၢ်တီတီန့ၣ် နသုကဘၣ်လဲၤတိၢ်နီၣ်သးဖဲကညီလီၤ. နသုတဘၣ်လဲၤကွဲလၢပယီၤဘၣ်. နသုဟဲကွဲလၢပယီၤ, ဘၣ်လဲၤန့ၢ်ထူ, ဘၣ်လဲၤသုဖှဲးသး, နသုဖှဲးသးတဲဝဲဒၣ်န့ၣ် နသုပျဲၢ်လီၤမ့ၢ်နီၤ, အအဲၣ်လီၤကလုၢ် တဲဝဲဒၣ်န့ၣ် ပဘၣ်ဟဲထံၣ်ကမျၢၢ်မဲာ်သၣ် ယဘၣ်ပသးတမုာ်ဘၣ်, တၢ်မ့ၢ်ဝဲဒုးပတဲတဘူၣ်ဘၣ်မ့ၢ်နီၤ. မ့ၢ်ဝဲဒၣ်လၢခိၣ်ဒိၣ်တဘူၣ်မၤတၢ်တဘၣ်ဘၣ်. ဖိသၣ်မၤသ့ၣ်ညါဒံး သုဆိကမိၣ်အသးမး, တၢ်လၢ DKBA မၤတၢ်ဖံးတၢ်မၤခါ မ့ၢ်ဝဲလၢတၢ်မ့ၢ်တၢ်တီလီၤ. ပှၤထီဒါပယီၤဒူဒူလီၤ. မ့ၢ်မးတကးဘၣ် နသုတနီၤနီၤလၢအဖှဲးသးန့ၣ်တဲဝဲဒၣ်လၢ ပှၤလဲၤကးန့ၣ် အဘၣ်မနုၤဒ်လဲၣ် လၢဘိးပျ့ၣ်တဲတၢ်တဲကီးလီၤဝါလၢ 22 သီန့ၣ် ပှၤတကနၣ်ဘိးပျ့ၣ်တၢ်တဲဘၣ်န့ၣ် တဲလၢတခွဲန့ၢ်ဆူၣ်သုးဘၣ်. လၢခံလီၤန့ၣ် ဘိးဝ့ စီၤမံထွ့ခွဲဒံးန့ၣ်နီၤ တကနၣ်ဘိးပျ့ၣ်တၢ်တဲဘၣ်. တဲဝဲဒၣ်လၢပှၤတဂၤလဲၤကးဝဲအပှၤန့ၣ် ဘၣ်မနုၤဒ်လဲၣ် ဘိးပျ့ၣ် တဲဝဲကဲကဲန့ၣ်ဝံၤလီၤန့ၣ် အခ့အပှၤပူၤတကနၣ်ဝဲတၢ်တဲဘၣ်. တဲဝဲဒၣ်န့ၣ် တၢ်လၢပှၤမဲာ်ညါဒီးဘိးပျ့ၣ်ဘၣ်တဲဝဲကဲကဲန့ၣ်လီၤယၤ. မ့ၢ်သုမၤတၢ်ဖံးတၢ်မၤအံၤ အလီၢ်ခံကဲကဲလၢအမဲာ်ညါကဲလၢမ့ၢ်တၢ်မ့ၢ်တၢ်တီအိၣ်ဒံးဧါ. နသုပျဲၢ်တဲတမျိုး သုသရၣ်တဲတမျိုး, ဝဲဒုးပှၤကနၣ်ဒုးပှၤကနၣ်လၢ အသရၣ်တဲတၢ်တဲလီၤ. အသရၣ်န့ၣ်တဲန့ၣ်ဘၣ်လံ လၢအပျဲၢ်တပူၤန့ၣ် ယမၤတကပၤ. မ့ၢ်အပျဲၢ်လဲၤသရၣ်န့ၣ် အဖီၣ်အသးကဲကဲကဲလၢအတိအသးခိၣ်နူာ်ကဲကဲလဲၣ်ဒုး သ့ၣ်ညါဘၣ်. မ့မ့ၢ်သုမၤတၢ်ဖံးတၢ်မၤလၢအဂ့ၢ်အကျိၤခါခါဒုး အါလၢပှၤသ့ၣ်ညါသုလီၤမ့ၢ်နီၤ. ကနၣ်တမုာ်ဝဲလံၤတက့ၢ် DKBA ပကညီလီၤ. နသုတဘၣ်လိၣ်တဲဆါဘၣ်. နသုမ့ၢ်ပာ်သးသုသးဆါပယီၤ အိၣ်လၢသုကဘၣ်ဖီၣ်အသးစုလၢထီဒါအံၤပယီၤလီၤ ကျဲတဘိန့ၣ်လီၤ. နသုတဘၣ်လိၣ်တဲဆါ DKBA တက့ၢ်. စီၤမံထွ့န့ၣ် အတဲဆါ အတဲဘၣ်သးတဲ DKBA န့ၣ် ခံဘျီလံ. လၢညါတဘျီန့ၣ် တဲလၢဘိးပျ့ၣ်န့ၣ် တၢ်ကနၣ်ခါဆူၣ်ဖိတၢ်တဲ. လၢခံတဘျီန့ၣ် တဲဝဲဒၣ်လၢ ပှၤအိၣ်ဃူ DKBA တဲဝဲဒၣ် ပှၤထီၣ်ပှၤမ့ၢ်ဃူလီၤဃူလီၤန့ၣ် ပှၤတဲလၢပှၤအိၣ်ဃူ DKBA လၢဟီၣ်ကဝီၤပူၤန့ၣ် လၢညါတဘျီန့ၣ် ကၠီၤလ့ၣ်မူ လၢတကီၢ်ဘိကရူၢ်ခါန့ၣ် လဲၤထီၣ်တၢ်အိၣ်ဖှိၣ် လဲၤထီၣ်တၢ်အိၣ်မူ တဲဝဲဒၣ်ပအိၣ်တၢ်လီၢ်သုးက့တၢဟီၣ်ကဝီၤပူၤန့ၣ် ပယီၤဟဲထီၣ်အိၣ်န့ၣ် ပယီၤအမၢဖျိးလၢ်တဘ့ၣ်န့ၣ် နီၣ်တယၢ်လၢ်န့ၣ် တၢ်တနံၤမုၢ်န့ၣ် အကါဂ့ၤလၢသးတအိၣ်ဘၣ် သးမ့ၢ်အိၣ်ဒီးတၢ်ပိၢ်လီၤ. ကၠီၤလ့ၣ်မူဧၢ, နဘၣ်လိၣ်ဟးတဲဃံလီၤနမဲာ်သၣ်တဂ့ၤ. နီၣ်တယၢ်လၢ်တဘ့ၣ်လီၤ ပယီၤဖျိးလီၤတဘ့ၣ် နထီထီၣ်န့ၣ်တခံဘ့ၣ်သၢဘ့ၣ်ဒံး ပယီၤဟဲယီၢ်နုာ်လီၤလၢနဟီၣ်ကဝီၤပူၤလံ. နကဘၣ်ထီၣ်ဒါ, ပယီၤဧၢ, နဟဲဒၣ်ကၠီၣ်ပနဲၣ်လံ. ဟဲလၢပတၢ်လီၢ်န့ၣ် ပနီၣ်တယၢ်လၢ်နအိၣ်ဒၣ်ဝဲဒံးကလီကျါ နသုတဘၣ်လိၣ်မၤစိးဘၣ်. နသုမ့ၢ်မၤစိး နသုဖီၣ်ကျိၤ ပဖီၣ်ကျိၤ သုသ့ၣ်ညါလၢတၢ်လီၤ. အတဲဝဲတဘူၣ်ဘၣ်. လၢပှၤမဲာ်ညါန့ၣ် လဲၤတဲဃံလီၤအမဲာ်သၣ်လီၤ မ့ၢ်ဝဲဒၣ်ကၠီၤလ့ၣ်မူန့ၣ် လဲၤတဲဃံလီၤအမဲာ်သၣ် လဲၤတဲဝဲဒၣ်လၢ ကၠီၤလ့ၣ်မူ နီၣ်တယၢ်လၢ်တဘ့ၣ်နပှ့ၤမ့ၢ်တန့ၢ်ဘၣ်န့ၣ်တဲ, ပှၤကမျၢၢ်ပှ့ၤနၤန့ၣ်ဒီဒူၣ်လီၤ. နဘၣ်လိၣ်သးဆံးဃံ, နဘၣ်ဟးအိးဃံလီၤနမဲာ်သၣ်လၢဒီး နမ့ၢ်အိၣ်တီတီဒီးတၢ်ပိၢ်လီၤလံ. ခါခါအံၤနတအိၣ်ဘၣ်နာ်က့ နက့ၤဆဲးလီၤန့ၣ် ပယီၤဟဲဖျိးနတၢ်တဘ့ၣ် နက့ၤဆဲးဒၣ်ခံဘ့ၣ်မး. ပယီၤမ့ၢ်ဖျိးနတၢ်ခံဘ့ၣ် ဆဲးလီၤသၢဘ့ၣ်မး. နသုပှၤကညီသွံၣ်တမ့ၢ်ဧါ. နသုသုးက့တၢဟီၣ်ကဝီၤပူၤန့ၣ် အါလၢပှၤတဲသုကိးဂၤဒဲးလီၤ. နသုတဘၣ်လိၣ်တဲလၢကမျၢၢ်ဘၣ်, တၢ်ဂ့ၢ်တၢ်ကျိၤပူၤတဘၣ်ဆဲးကမျၢၢ်ဘၣ်. နသုမၤတၢ်ဂ့ၢ်န့ၣ် ပှၤလၢကမျၢၢ်လၢကီၢ်အံၤကီၢ်ဆၢ ပှၤသ့ၣ်ညါသုဒီဒူၣ်လံ. နသုခွဲးစ့လၢတဝီတထးန့ၣ် တဂၤလၢကလီၢ် 20 60 တၢ်ပရၢန့ၣ်ဃူလၢာ်လံ. နသုအိၣ်ဆိးအိၣ်ခါန့ၣ် သုးက့တၢတၢ်လီၢ်န့ၣ် ဘၣ်သးမၢလၢ တခါအံၤ လၢလီၢ်ခၢၣ်သး စဲးကျိးဝံၤလံ, လီၢ်ခၢၣ်သးတဲလ့ၤတက့ၤတတူၢ်လိာ်ဘၣ် ကၠီမံၤသွ့တခါအံၤ. Okay လၢလီၢ်ခၢၣ်သးသုးက့ လီၢ်ခၢၣ်သးန့ၣ် ကကွၢ်ထွဲကမၤစၢၤ, ဘၣ်သးတဲလၢသုးက့တၢဟီၣ်ကဝီၤပူၤတဖုန့ၣ် ခါခါအံၤန့ၣ်ဘၣ်တကးဘၣ်နီၤ ဖဲကီးလၤဝါလါ 25 သီန့ၣ် မိၢ်ဖိအီၤန့ၣ်လဲၤဟံးပဲဆၣ် အကသ့ၣ် 300 ဘျဲၣ် အအ့ကးန့ၣ် အစ့န့ၣ်အိၣ်သၢ 6 အ့ကးဘျဲၣ် တအ့ကးန့ၣ်ကလီၢ် 40 န့ၣ်ဘၣ်တကးဘၣ် တၢ်လၢမိၢ်ဖိအီၤန့ၣ် သီခါကရံညါဝ့ကံ အဖိဒိၣ်ခွါလီၤ. ဖိဒိၣ်ခွါဝဲၢ်ကိ အဟံးမါဒီးပိာ်မုၣ် အလဲၤအိၣ်လၢဖးအါ န့ၣ်ဘၣ်တကးဝဲလၢသိး ဖးအီၤကၠီၤရၤန့ၣ် ဖါတံၢ်ဆ့ၣ်အီၤဖိခွါ ဖါတံၢ်ဆ့ၣ်အီၤသံလံ. ပှၤဟ့ၣ်ဒုးဝဲအမှံ ဖါတံၢ်ဆ့ၣ်အီၤဒီ ဖါန့ၢ်ဝဲန့ၣ် ဖးအီၤကၠီၤဒီဝဲၢ်ခွါယဲၢ်ဂၤန့ၣ် လဲၤလီၤဟံးပဲဆၣ် အဝဲန့ၣ်ဒုးအစ့ၣ်ဒုး အလဲၣ်ဒုးန့ၢ်ပဲဆၣ်အါမးလီၤ. လၢအကထိလၢအကကွဲးအါမးလီၤ. သ့ၣ်ညါဖဲသိး ဝါမိၢ်ဖိအီၤန့ၣ် အပဲဆၣ်န့ၣ် အန့ၢ် 300 ဘျဲၣ် ဖဲကီးလၤဝါလါ 26 သီတနံၤန့ၣ် အသုသ့ၣ်ဝဲဟဲထီၣ်အိၣ်ဆိးဝဲ 12 နၣ်ရံၣ် ပှၤမၢလဲၤလီၤဟံးပဲဆၣ် မိၢ်ဖိအီၤ ဖးအီၤကၠီၤ မိၢ်ထါပံၣ် တၢ်လၢမိၢ်ထါပံၣ်န့ၣ် သးလဲၤလီၤပျၢ်ဝဲခံလီၤ. တမ့ၢ်သး ထါသးတၢ်လီၢ်သးတၢ်ကျဲဘၣ်, သးတဆါနီတက့က့ဘၣ်. သးလဲၤပျၢ်ဝဲခံန့ၣ် မုၢ်တဟါန့ၣ်ဟဲက့ၤထီၣ်မုၢ်ဟါလီၤန့ၣ် ဝဲစဲးဖိလၢအိၣ် မိၢ်ထါပံၣ်ဧၢ, မ့ၢ်တၢ်လီၢ်တၢ်ကျဲန့ၣ် သုဒိလီၤတၢ်ဂီၤတဘူၣ်မ့ၢ်တပှၢ်တၢၢ်ဧါ. မိၢ်ထါပံၣ်တဲလၢတမ့ၢ်ဘၣ်. ခဲဝဲတယိၣ်စီးလီၤ. န့ၢ်ဘၣ်တကးဘၣ်. က့ၤကဒါလၢကီးလၤဝါလါစဲးလါဘဲ 27 သီမး, မ်တၢ်ဘံၣ်တဲဖျါထီၣ်ဝဲဒၣ်န့ၣ် တၢ်ဟးက့ၤလၢစဲလ့ပူၤန့ၣ် အိၣ်ဒီးပှၤကညီ တၢ်တဲတဘူၣ်ဘၣ်. သပှၢ်တၢၢ်န့ၣ် မ့ၢ်ထံဆးလံ, မ်ဖိအီၤန့ၣ်စ့န့ၢ် 300 ဘျဲၣ်, အပၢ်ဝဲလၢဘၣ်ပူၤခဲခါအံၤ ဖးအီၤကၠီၤစ့န့ၣ် န့ၢ်လၢကထိလၢကကွဲၢ်ညါ, အစ့လဲၣ်, အအ့ကးအါအါ, တအ့ကးန့ၣ်ကလီၢ် 40, အပဲဆၣ်န့ၣ်ပၢ်ဝဲလၢဘၣ်ပူၤလီၤ, အဒီးဟဲက့ၤကၠီၣ်နီတဘၣ်. န့ၢ်ဘၣ်တကးဘၣ်န့ၣ်နီၤ, ဒ်သိး မ်ထါပံၣ်န့ၣ် တဲဝဲဒၣ်န့ၣ် တၢ်တဆါတၢ်တၢ်လီၢ်တၢ်ကျဲဘၣ်. မ်ထါပံၣ်ဒီးအတဆါတၢ်လီၢ်တၢ်ကျဲဘၣ်န့ၣ် ပတတဲအီၤတနီတမံၤဘၣ်. တၢ်မ့ၢ်အဝဲပၢ်လၢအဒိတၢ်အီၤဟံးပဲဆၣ်တခါအံၤ, လၢအမဲာ်ညါပှၤဆီလီၤပဲဆၣ်တခါအံၤ, အဃိန့ၣ် ပတတဲဆါတနီတမံၤမံၤဘၣ်. တုၤမုၢ်တနံၤန့ၣ် မ့ၢ်တၢ်မ့ၢ်တၢ်တီန့ၣ် အပိာ်လီၤ အဖံးပိာ်လီၤလီၤ, တဘၣ်လိၣ်သးဆံးတဂ့ၤ. တၢ်လီၢ်ဖဲတၢ်တပူၤန့ၣ် အအိၣ်ဒံးဝဲဒၣ်လၢအဂၤကစၢ်န့ၣ်အါမးလီၤ. မၢလၢမ့ၢ်တၢ်လီၢ်အိၣ်ဒံးယံၤ, မၢလၢမ့ၢ်တဟံးပဲဆၣ်ဘၣ်. ဖါတံၢ်လံတၢ်လီၢ်အိၣ်ဒံး, ဖါတံၢ်လံတဟံးပဲဆၣ်ဒံးဘၣ်. မီၤစၢ်တ့အိၣ်ဒံး, မီၤစၢ်တ့တဟံးတၢ်လီၢ်ဘၣ်. ဖါတံၢ်ဖုကီၢ်လၤတၢ်လီၢ်အိၣ်ဒံး, ဖါတံၢ်ဖုကီၢ်လၤတဟံးတၢ်လီၢ်ပဲဆၣ်ဘၣ်. သးအ့တၢ်လီၢ်အိၣ်ဒံး, ဆ့ကလ့တၢ်လီၢ်အိၣ်ဒံး, ပှၤတဟံးပဲဆၣ်နီတဂၤဒံးဘၣ်. န့ၢ်ဝၤတပူၤန့ၣ်မးအီၣ်မးတအိၣ်ဘၣ်နီၤ, မၤအီၣ်တနံၤအီၣ်တနံၤ အီၣ်မ့ၤဒီးအံသၣ်ဒီးဆိကမိၣ်န့ၣ် မးတအိၣ်ကိးမုၢ်နံၤဘၣ်. လၢသိးမ်ဖိအီၤဒီးဖးအီၣ်ကၠီၤခံဂၤန့ၣ် ပှၤတထ့လံ, ဟံးအိၣ်လၢဖးအါ, တ့လၢတၢ်လီၢ်တၢ်ကျဲ, အသုသ့ၣ်ပဲဆၣ်အိၣ်အါမးလံ. တၢ်လၢအမၤတၢ်ဂ့ၢ်တၢ်ကျိၤတခါအံၤန့ၣ် တမ့ၢ်တၢ်နီတမံၤဘၣ်, အသုသ့ၣ်သးလီၤဘိဆံၣ်သူးလၢာ်လံ. အပာ်သဲဝဲလၢသုမ့ၢ်အိၣ်ဘၣ်မ့ၢ်သ့အိၣ်, သုအိၣ်တသ့ဘၣ်လီၤဝံၤလီၤ, ဝဲဒၣ်ပစံးပဲဆၣ်ဝံၤလံ ပတၢ်ဂိၤက့ၤလံ. အသုသ့ၣ်ပာ်သးဝဲန့ၣ်လၢကဘၣ်သးဆီၣ်တံၢ်ကမျၢၢ်လီၤ. တၢ်န့ၣ်အခါကဒီး လၢညါတဘျီသီခါကဒီးညါတဲအဖိဒိၣ်ခွါန့ၣ်, အတဲအဖိဒိၣ်ခွါလၢသ့ၣ်ဝါန့ၣ်, တၢ်လၢသးဖီၣ်လီၤသးစုခဲခါအံၤ သးတဂၤတကးဘၣ်, အပၢ်ဒီး KNU ခိၣ်ဒိၣ်န့ၣ်သီခါကဒီးညါတဲဝဲဒၣ်, အပၢ်လၢ KNU, အပၢ်လၢ အစိုးရ ဘၣ်ဒီးသးန့ၣ်သီခါကဒီးညါတဲလၢအဖိဒိၣ်ခွါမဲာ်ညါလီၤနီၤ. ဒ်သိးကိးဂၤဒဲး တၢ်တဲတခါအံၤ လၢညါဖိဒိၣ်မုၣ်နၤန့ၣ်တဲလီၤဘၣ်တဘျီလံ. ဒ်သိးကိးဂၤဒဲးကသ့ၣ်ညါဘၣ်န့ၣ်, ပတူၢ်လိာ်တသ့ဝဲလ့ၤတက့ၢ် ပတၢ်လီၢ်န့ၣ် ပဘၣ်သးမၢပယီၤဟဲမၤဘၣ်. ကီၢ်သူလ့ၤ သုးက့တၢ ဟီၣ်ကဝီၤပူၤ စီၤမံၤထွံ တၢ်လီၢ်ခါအံၤပယီၤမ့ၢ်ဟဲအိၣ်န့ၣ် သုကဘၣ်ကဲပယီၤထွံၣ်လီၤ. သုဆိကမိၣ်လၢ န့ၢ်မးတကးဘၣ်, ကနၣ်လၢပှၤတဲလီၤတဲလီၤ ပှၤဘၣ်သးတဲဆါ DKBA အါမး. သုမ့ၢ်ဆိကမိၣ်လၢ DKBA ကသံသုမ့ၢ်န့ၢ်ကီၢ်သဘျ့တီတီန့ၣ်, နသုခးသံအီၤန့ၣ်, နသုန့ၣ်ကဘၣ်ကဲပယီၤထွံၣ်, ဒီးသုကဘၣ်ကဲလၢသုကဘၣ်ဖုလီၤနၢ်ရၣ်ဝံၤလီၤ. ခဲခါအံၤမးပယီၤဃိးလီၤမးသုသီၣ်တဘူၣ်ဘၣ်န့ၣ် DKBA မ့ၢ်တအိၣ်လၢၤဘၣ်န့ၣ်, နသုကဘၣ်ကဲလၢပယီၤထွံၣ် ပယီၤကဘၣ်အိၣ်အံၤသုလီၤ. ဒ်သိးသုကသ့ၣ်ညါဘၣ်ကွၢ်န့ၣ်, လ့ၤတက့ၢ်ခဲခါပှၤတူၢ်လိာ်သုတသ့နီတဂၤလၢၤဘၣ်နၤဝဲ. မ်ဖိအီၤ, နသုကမၤတၢ်ဂ့ၢ်တၢ်ကျိၤန့ၣ် ပှၤတၢ်လီၢ်ဖဲန့ၣ်အိၣ်လၢဂၤလၢအဆံဘျဲၣ်ဒံး ပှၤတၢ်လီၢ်န့ၣ် ပှၤအီၣ်တအိၣ်အီၤတဟံးပဲဆၣ်နီတဂၤဒံးဘၣ်နီၤ. လၢနသုဖးအီၣ်ကၠီၤ, မ်ဖိအီၤခံဂၤန့ၣ် ဘၣ်လၢသုဘၣ်လၢဟံးပဲဆၣ်, နသုဟံးပဲဆၣ်ဝံၤ လ့ၤတက့ၢ်ကမျၢၢ်တတူၢ်လိာ်ဘၣ်, နသုလၢနါခ့ထွံမ့ၢ်န့ၣ်ပိာ်မုၣ်လီၤ. တၢ်လၢ မီၤဆံသူးန့ၣ်ပိာ်မုၣ်လီၤ, ပိာ်ခွါလီၤ. ပိာ်တဘုန့ၣ်သးလီၤပယီၤလၢာ်လံဧါ. နါခ့ထွံမ့ၢ်န့ၣ်တဲပကညီတဘၣ်လၢၤဘၣ်. မ်ဖိအီၤန့ၣ်ဟံးမါဒီးပိာ်မုၣ်, ဖးအီၣ်ကၠီၤန့ၣ်ပိာ်ခွါ ဟံးမါဒီးပိာ်မုၣ်, အက့ၤအိၣ်လၢနီသးအိၣ်. ဖးအီၣ်ကၠီၤန့ၣ် လၢညါခီၣ်ထံးတဘီတပူၤန့ၣ် အခါမ့ၢ်တုၤန့ၣ် ထံၣ်ဟဲဖဲဒီလွံၢ်ကျီၢ်ထံပနၢ်ထံလၢ ခိၣ်လီၤကျိပူၤထံတမၢၢ်တဘိန့ၣ်လီၤ. မ်ဖိအီၤ နသုအိၣ်လၢဖးအါ, တၢ်လၢသုအိၣ်ထီၣ်ထံကျိတဘိအံၤ ထံတမၢၢ်တဘိဃီဒီးခိၣ်လီၤကျိလီၤ. ထံတမၢၢ်တဘိတဘိမ့ၢ်တအိၣ်လၢၤဘၣ်န့ၣ် ကမျၢၢ်န့ၣ်လူၤပျ့ၢ်ကိၣ်တသ့နီတဂၤလၢၤဘၣ်. ကၠီၣ်ထံလီၤသုသး, နသုပာ်သးသုကကဲသီခါကရညးဖိဒိၣ်ခွါ, အံၤသီခါကရညးလိၣ်ဝဲကၠီမံၤသွ့, လိၣ်ဝဲ ယကအိၣ်လၢယတံၤအိၣ်တခီ ယကဆါလီၤယတၢ်လီၢ်ယတၢ်ကျဲ, နသုတၢ်လီၢ်န့ၣ် အအိၣ်ဖဲသိး ဃုအ့ကးဖိလီၤ. လၢပှၤတၢ်လီၢ်န့ၣ်လဲၣ်သုန့ၣ်အိၣ်ဒံးဒီဒူၣ်ဒံး ပှၤတမၤပဲဆၣ်ဘၣ်. ဖးဒံၣ်ထိတၢ်ဒီးအိၣ်ဒံး ပှၤတၢ်လီၢ်အိၣ်လၢဂၤလၢဂၤလၢဆံဘျဲၣ်, သူအံၣ်တဝီတၢ်ဟီၣ်ကဝီၤပူၤန့ၣ် ထူတီၢ်တဝီပှၤတၢ်လီၢ်အိၣ်ဒံး, နကွၢ်တဟံးပဲဆၣ်နီတဂၤဘၣ်. နသုဟံးပဲဆၣ်န့ၣ် သုပာ်သုသူၣ်သုသးဒ်လဲၣ်. နသုပာ်သးလၢသုကမၤနၢၤပကမျၢၢ်ဧါ. မ်ဖိအီၤ မ့ၢ်ဝဲဒၣ်လၢဖးအီၣ်ကၠီၤတၢ်ခံဂၤန့ၣ်လီၤ လၢဟံးပဲဆၣ်, ဖးအီၣ်ကၠီၤဒုးပဲဆၣ်ဒီဒူၣ်လီၤ. တသ့ၣ်ညါခဲလၢာ်ဘၣ်, သ့ၣ်ညါလီၤတံၢ်လၢမ်ဖိအီၤန့ၣ် 300 ဘျဲၣ်, အဘျဲၣ်တခါဒုးတသ့ၣ်ညါဘၣ်. ဒ်သိးကိးဂၤဒဲး သုးက့တၢဟီၣ်ကဝီၤပူၤ, တမ့ၢ်ပတဲဆါကီၢ်သူလ့ၤကိးဂၤဒဲးဘၣ်နီၤ, ပတဲဆါဖဲသုးက့တၢဟီၣ်ကဝီၤပူၤ စီၤမံၤထွံ, စီၤမံၤထွံပှၤမ့ၢ်လဲၤဃ့တၢ်ကူၣ်ညီတဘျီဘျီ စီၤမံၤထွံတဲထီၣ်ဝဲဒၣ်လၢ ကးလၢဘိးပျ့ၣ်, ဘိးပျ့ၣ်န့ၣ်စဲးဖိလံ, ဘိးပျ့ၣ်တတူၢ်လိာ်ဘၣ်. အဃိန့ၣ် နသုမၤတၢ်ဂ့ၢ်တၢ်ကျိၤပူကဲလဲၣ်, နကစၢ်ဘိးဘၣ်အံၤသုသးတစဲးဖိ, လၢလီၢ်ခၢၣ်သးန့ၣ် ကးကျၢၤဝံၤလံ, တဲကျၢၤဝံၤလံ, လီၢ်ခၢၣ်သးတဲလ့ၤတက့ၤတတူၢ်လိာ်ဘၣ်. အဃိန့ၣ် လီၢ်ခၢၣ်သးန့ၣ်တဲဝဲဒၣ်လၢ တဲတကိးဝဲလၢစီၤမံၤထွံဝံၤလံ, စီၤမံၤထွံန့ၣ် ပှၤဃ့တၢ်ကူၣ်ညီန့ၣ် တဲဝဲဒၣ်လၢ လ့ၤတက့ၤတတူၢ်လိာ်ဝဲဘၣ်. တၢ်တခါန့ၣ် စီၤမံၤထွံဧၢ, ကြၢးမ့ၢ်လၢနတဲတမ့ၢ်ဘၣ်. လ့ၤတက့ၤနတူၢ်လိာ်ဘၣ်န့ၣ် တၢ်တခါန့ၣ် စီၤမံၤထွံကမၣ်လံ. န့ၢ်ဘၣ်တကး ပှၤတဲဝဲဒၣ်လၢ ခါခါအံၤန့ၣ် ကမျၢၢ်န့ၣ် ခါခါပှၤတခးပယီၤနီတဂၤလၢၤဘၣ်. စီၤမံၤထွ့တၢ်တဲခံထံၣ်န့ၣ် တိၢ်န့ၢ်ကိးဂၤဒဲး တၢ်လၢသုးက့တၢစီၤမံၤထွ့အံၤ ပမ့ၢ်ကွၢ်လၢကမျၢၢ်သုသ့ၣ်မၤတၢ်ဖံးတၢ်မၤအံၤန့ၣ် ကမျၢၢ်န့ၣ်အီၣ်တအိၣ်ဘၣ်န့ၣ် ကမျၢၢ်န့ၣ်တၢ်လီၢ်တၢ်ကျဲ တမ့ၢ်ပလဲၤဟံးစိယၤပဲဆၣ်တမ့ၢ်ဘၣ်. ခါခါအံၤတမ့ၢ်ပလဲၤအီၣ်ဘၣ်စိယၤပဲဆၣ်လၢပှၤက့ၤပှ့ၤတၢ်လီၢ်တၢ်ကျဲ ပလီၤတတိၢ်ဘၣ်စိယၤသ့ပတၢ်လီၢ်တမ့ၢ်ဘၣ်နီၤ. အိၣ်ဘၣ်လၢမိၢ်ပၢ်ဖံဖုစိၤ ပတၢ်လီၢ်ဖိတက့ၢ်ဖိလီၤ လ့တက့ၢ်ပတတူၢ်လိာ်ဘၣ်. ပကဲန့ၢ်ပယီၤထွံၣ်တကဲဘၣ်. ပတဘၣ်သးမၢပယီၤအိၣ်ဝဲတမ့ၢ်ဘၣ်. ပတၢ်လီၢ်ပတၢ်ကျဲ စီၤမံၤထွ့န့ၣ် လၢညါလၢပှၤလဲၤဃ့တၢ်ကူၣ်ညံၤအဘျီလၢအဘျီ စီၤမံၤထွ့တအီလီၢ်ကီၢ်ပူၤနီတဘျီဘၣ်. ပၢၢ်ဖျိလၢပှၤဖျိးလီၤ စီၤမံၤထွ့တဲဝဲဘၣ်မနုၤလဲၣ်မ့ၢ်ယဲန့ၣ် လၢဒီး အသုသ့ၣ်ဃိးထီၣ်ဝဲဒၣ်လၢပှၤတတ့ၢ်လီၤလ့ၢ်ဘၣ်. ဘိကၠီနံၤတဲဝဲဒၣ်လၢလ့ၣ်န့ၣ် ဘၣ်လဲၣ် ဘၣ်မနုၤလဲၣ်လၢပှၤတတ့ၢ်လီၤဝဲစီၤမံၤထွ့တခါအံၤန့ၣ် ဘၣ်သးတဲကျၢၤကိးဂၤဒဲး သုးခိၣ်ကၠီနံၤဧၢ, လ့ၣ်န့ၣ်ပှၤတ့ၢ်လီၤသးလၢ ရှ့ၣ်လၢဘဲန့ၣ် ပှၤတ့ၢ်လီၤတ့ၢ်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 န့ၣ်တုၤဖဲအံၤလံ. လၢလီၢ်ခၢၣ်သးဒီးပှၤတ့ၢ်လီၤဝံၤယဲၢ်လံ. ပှၤတ့ၢ်လီၤခဲလၢာ်လီၤ. လ့ၣ်န့ၣ်ပှၤခိးတ့ၢ်လၢတၢ်ဘၢၣ်စၢၤလီၤ. ရှ့ၣ်လၢဘဲအီၤ ခိၣ်နၢၤလၢဘဲပှၤတ့ၢ်လီၤန့ၣ် တၢ်တပီကမျၢၢ်ဒိၣ်ခးတုၤအိၣ်ဝဲသးလၢငါလၢဘဲန့ၣ်လံနီၤ. ငါလၢဘဲန့ၣ် ဖုသူမဲဟဲလီၤတၢ်လီၢ်တၢ်ကျဲ ဖုသူမဲတဲဝဲဒၣ်လၢ ပထိၣ်လီၤတၢ်လီၢ်တၢ်ကျဲအံၤလၢခံလၢလာ်န့ၣ် ကီၢ်သူလ့ၤမ့ၢ် အစိယၤမ့ၢ်ဟဲန့ၣ် ဒ်သိးပကတဲကျၢၤန့ၢ်သုကဘၣ် ပထိၣ်လီၤန့ၢ်သုကဘၣ် န့ၢ်ဘၣ်တကးဘၣ် ထိၣ်လီၤဝဲဝံၤလီၤန့ၣ် လၢခံလီၤန့ၣ် ဃ့လီၤန့ၢ်တရံး ဖုသူမဲန့ၣ် တုၤလၢအစိယၤဟဲထီၣ်ဝဲလၢဃ့တၢ်ကူၣ်ညံၤ လ့ၣ်တက့ၢ် ဖုသူမဲမၤဖျါသးလၢၤဘၣ် ဖုသူမဲတဲလၢအိၣ်ခိးလၢပှၤနီၢ်ဒိၣ်နီၢ်ထီ ဖုသူမဲ ဘိဝ့ န့ၢ်ထူ စီၤမံၤထွ့ တၢ်တပူန့ၣ်တဖှဲးဃီလီၤ. အဒိၣ်လီၤကတၢၢ်စီၤမံၤထွ့ စီၤမံၤထွ့ခိၣ်တိလီၤန့ၣ် ဘူးပျ့ၣ် န့ၣ် သုးက့တၢဟီၣ်ကဝၤ ဒ်သိးကိးဂၤဒဲးကသ့ၣ်ညါဘၣ်နီၤ. မ့ၢ်တၢ်မ့ၢ်တၢ်တီ မ့မ့ၢ်တၢ်မ့ၢ်တၢ်တီ တမ့ၢ်တၢ်မ့ၢ်တၢ်တီန့ၣ် တမုၢ်တနံၤပှၤသ့ၣ်ညါလီၤ. လ့ၣ်တက့ၢ် DKBA နာ်က့ပကညီလီၤ သုတဘၣ်လိၣ်တဲဆါဘၣ်. စီၤမံၤထွ့မ့ၢ်အီလီၤတၢ်လီၢ်န့ၣ် တဲလၢပှၤအိၣ်ဃူ DKBA အိးထီၣ်လၢသိး DKBA တကနၣ်ဝဲတၢ်တဲဘၣ်. ကတဲကျၢၤသုနီၢ်သိတထံးလီၤ. သုးက့တၢဟီၣ်ကဝၤ သုမ့ၢ်အဲၣ်လီၤကမျၢၢ်န့ၣ် သုကဘၣ်မၤစၢၤကမျၢၢ်, နသုမၤတၢ်ဖံးတၢ်မၤခါတမ့ၢ်သုအဲၣ်ကမျၢၢ်ဘၣ်. သုတထီၣ်ဒါလ့ၣ်တက့ၢ် သုတထီၣ်ဒါဘၣ်. ဖဲပှၤဃ့တၢ်ကူၣ်ညံၤမး သုသ့ၣ်တဟဲဒိးဖျါသးနီတဂၤဘၣ်နီၤ. တဂၤမးတဟဲဘၣ်အခိၣ်အံၤအပျဲၢ်အံၤ. ပှၤတဲအီၤဝံၤလံ ပျၢ်လီၤအီၤမး သုခ့သုပှၢ်မီၢ်တဂၤခံဂၤမး ဟဲလီၤတဲယၤဒီးကမျၢၢ် လ့ၣ်တက့ၢ် တဟဲဒိးဖျါသးဘၣ်. အမ့ၢ်တဲခွဲးသုးန့ၣ်ဟဲဖျဲၣ်ကု, ပှၤမ့ၢ်တဲလၢခွဲးပဲဆၣ်န့ၣ်ဟဲဖျဲၣ်ကု, န့ၣ်သုးက့တၢဟီၣ်ကဝၤပူၤ ပှၤမ့ၢ်တဲဆါသုးက့တၢန့ၣ် အသုသ့ၣ်ကနၣ်တမုာ်ဘၣ်. ကိးဂၤဒဲး ဒ်သိးကသ့ၣ်ညါဘၣ်ကိးဂၤဒဲးနီၤ ကီၢ်ပူၤကီၢ်ချၢ တမုၢ်တကိးလၢယံၤ စီၤမံၤထွ့တၢ်ဂ့ၢ်တၢ်ကျိၤန့ၣ်အိၣ်ဒံးဒီဒူၣ်ဒံး ကတဲအဆၢကတီၢ်အပူၤဝဲအံၤလီၤယါ ဒ်သိးသုကသ့ၣ်ညါဘၣ် သုးက့တၢမၤတၢ်မ့ၢ်တၢ်တီ တမ့ၢ်တၢ်မ့ၢ်တၢ်တီ မၤခါခါမၤဒိးခးကမျၢၢ် သုးက့တၢဆီၣ်တံၢ်လီၤကမျၢၢ် မီဖိအီၤဒီးဆီၣ်တံၢ်လီၤကမျၢၢ် မီဖိအီၤန့ၣ် ပှၤကညီဖိလီၤ အသးလီၤပယီၤယ့ၢ်လံ ဖးအီၣ်ကၠီနာ်က့ပိာ်ဝဲလီၤ အသးလီၤပယီၤယ့ၢ်လံ အသးမ့ၢ်တလီၤပယီၤဝဲန့ၣ် အသုသ့ၣ်တလဲၤဟံးပဲဆၣ်ဘၣ်. အမ့ၢ်လဲၤဟံးပဲဆၣ်တတီၤန့ၣ် အကဘၣ်စးပကညီဝဲန့ၣ်ကိးဂၤဒဲး တၢ်လီၢ်ဝဲန့ၣ် တမ့ၢ်အိၣ်ဝဲခံဂၤတကးဘၣ် ပှၤအိၣ်ဒံးဒီဒူၣ်ဒံး ထူအံၣ်အီၤ ထူတီၢ်အီၤ ထံနံၤခိၣ်အီၤ ပှၤတၢ်လီၢ်တၢ်ကျဲအိၣ်ဒီဒူၣ် မီၤစးတံၤတၢ်လီၢ်အီၤဒီးအိၣ်ဒံး မီၤစးတံၤဒီးတမ့ၢ်ပှၤသထ့ဒီး မၤအီၣ်ပယီၤလီၤမုၢ် ဖါတံၢ်ထိအိၣ်ဒီးတမ့ၢ်ပှၤသထ့ဒီး တလဲၤဟံးပဲဆၣ်ဘၣ်လီၤ. ဖါတံၢ်ဖုဂီၤလၤဒီးတမ့ၢ်ပှၤသထ့ဒီး တလဲၤဟံးပဲဆၣ်ဘၣ်လီၤ. ဖါတံၢ်ဆ့ၣ်ကလ့ဒီးတမ့ၢ်ပှၤသထ့ဒီး တလဲၤဟံးပဲဆၣ်ဘၣ်မနုၤလီၤ. အတၢ်လီၢ်တၢ်ကျဲမ့ၢ်ဘၣ်သးတူၢ်ကလုာ်ကၠီမံၤသုတဘၢၣ်ဘၢခီန့ၣ် အိၣ်သ့အီၣ်သ့ဒီး ပှၤအဖီၣ်ဖိပှၤနးဖိဒီး မ့ၢ်ဝဲဒၣ်လၢပှၤသူအံၣ်ဒီး ဖါတံၢ်လံ ဖါတံၢ်လံတဟံးပဲဆၣ်ယံၤမး အိၣ်ဒံးဒီး ဆိကမိၣ်ယၤ ဖါတံၢ် ဖးကျိၣ်တၢ်မး ဖးကျိၣ်တၢ်ပှၤတဆါတၢ်ယဲ ဖါတံၢ်ဖးကျိၣ်တၢ်အိၣ်ဒံးဒီး ဆိကမိၣ်ယၤ ပှၤတဟံးပဲဆၣ်နီတဂၤဘၣ်. တၢ်တပူၤန့ၣ် ပှၤအီၣ်တအိၣ်ဘၣ်ကိးဂၤဒဲးလီၤ. မၤလၢမံသ့ၣ်တၢ်မး ပှၤဟံးတၢ်ဖဲန့ၣ် ပှၤသူအံၣ်တၢ်လီၢ်အိၣ်ဒီးဒိၣ်ထီၣ် ပှၤတဆါနီတဂၤဘၣ်. အလီၤဆီဖဲမီဖိအီၤဒီးဖးအီၣ်ကၠီခံဂၤန့ၣ်လီၤ ဆါတၢ်လီၢ်တၢ်ကျဲ ကၠီၣ်ထံလီၤသုသး သုအံၤတမ့ၢ်ပကညီဖိနီၤ သုသးလီၤပယီၤလၢာ်လံ. မီၤဆ့ၣ်သူဒီးနါက့ၤထွ့မ့ၢ်ဒီးမီဖိအီၤဒီးဖးအီၣ်ကၠီန့ၣ် ကျဲတဘိဃီလီၤ. ကိးဂၤဒဲး ဒ်သိးသုကသ့ၣ်ညါဘၣ် တဲကျၢၤသုပှဲၤပှဲၤလီၤ ကီၢ်ပူၤကီၢ်ချၢ လၢယံၤလၢဘူး